ပှၤကညီဒီးတဲညီလိၤလိၤနီၤ, တသ့ၣ်ခီတသ့ၣ်ညါလိာ်သးဘၣ်, တထံၣ်တသ့လိာ်သးနီတခီၣ်ဘၣ်. နထံၣ်ထဲပှၤဆူၣ်ခိၣ်ဝံၤဘျီန့ၣ်ဒီး နဆိကမိၣ်အီၤလၢကဲပှၤကညီဝံၤဘျီန့ၣ်ဒီး နနီၢ်စံၣ်ထီၣ်ကွံာ်အီၤ, နလဲၤဟံးန့ၢ်မနုၤခွဲးယာ်ထဲန့ၣ်ညါလဲၣ်. ပှၤတဂၤလၢ်လၢ်မ့ၢ်ဂ့ၤ တကြၢးဘၣ်လၢကဘၣ်ထံၣ်ဘၣ်သဂၢၢ်ဒီးတၢ်ဒ်အံၤဘၣ်နီၤ. ဂီၤလၢအဂ့ၤ ဒီပုၢ်ဒီဝဲၢ်တံၤသကိးသ့ၣ်တဖၣ်နီၤ, တဂီၤညါအံၤ ယအိၣ်ဒီးတၢ်ကစီၣ်တခါ လၢဘၣ်တၢ်ကွဲးဃာ်အသးဖဲမဟါ, ယဟံးန့ၢ်ဝဲဒၣ်လၢတၢ်ကစီၣ်တခါအံၤန့ၣ် ဖဲ ข่าวสดออนไลน์ နီၤ. ข่าวสดออนไลน์ ကွဲးလီၤဝဲတၢ်ကစီၣ်တခါအံၤန့ၣ် ဖဲလါထီၣ် 13 သီ 2021 နီၤ, ကွဲးလီၤဝဲဒၣ်ဖဲမနၤ 9 နၣ်ရံၣ် 54 မံးနံး အခီပညီဘူးထီၣ်ဝဲဒၣ်ဖဲမနၤအနၣ်ရံၣ် 10 နီၤ. အတၢ်ကစီၣ်ခိၣ်တီန့ၣ် တဲဝဲဒၣ်လၢယိၤကျိာ်ဒ်အံၤ, มีสิทธิ์อะไร ลูกค้าหนุ่มด่าชายโพกผ้ากะเหรี่ยง สั่งร้องเพลงชาติ ไล่พ้นร้าน တဲဝဲဒၣ်လၢတၢ်ကစီၣ်ခိၣ်တီ, နအိၣ်ဒီးမနုၤအခွဲးအယာ်လဲၣ်, နအိၣ်ဒီးတၢ်ခွဲးတၢ်ယာ်ဒ်လဲၣ်ခီလဲၣ်နီၤ, အဝဲဒၣ်လၢနဘၣ်ဆၢထၢၣ်ဒူဝဲဒၣ်ပှၤပိာ်ခွါတဂၤနီၤ လၢအဖၢၣ်ခိၣ်နီၤ, အဖၢၣ်ခိၣ်န့ၣ် ခီပညီကွၢ်ဝဲဒၣ်မ့ၢ်တၢ်လဲၤလီၤဂာ်ဘၣ်အီၤလၢပှၤကညီခီဧါနီၤ, ပှၤတဂၤန့ၣ် အဝဲဆၢထၢၣ်ဒူဝဲဒၣ်ပှၤဖၢၣ်ခိၣ်တဂၤန့ၣ်, ဝံၤဘျီန့ၣ် မၢဝဲဒၣ်ပှၤဖၢၣ်ခိၣ်တဂၤန့ၣ် သးဝံၣ်ဝဲဒၣ်ကီၢ်ကၠီၣ်တဲၣ်အနီၣ်တယၢ်တၢ်သးဝံၣ်နီၤ, ဝံၤဘျီန့ၣ် နီၢ်စံၣ်ထီၣ်ကွံာ်ဝဲဒၣ်လၢဆဲပူၤန့ၣ်လီၤ. ပှၤကညီဒီးတဲညီလိၤလိၤနီၤ, တသ့ၣ်ခီတသ့ၣ်ညါလိာ်သးဘၣ်, တထံၣ်တသ့လိာ်သးနီတခီၣ်ဘၣ်. နထံၣ်ထဲပှၤဆူၣ်ခိၣ်ဝံၤဘျီန့ၣ်ဒီး နဆိကမိၣ်အီၤလၢကဲပှၤကညီဝံၤဘျီန့ၣ်ဒီး နနီၢ်စံၣ်ထီၣ်ကွံာ်အီၤ, နလဲၤဟံးန့ၢ်မနုၤခွဲးယာ်ထဲန့ၣ်ညါလဲၣ်. ပှၤတဂၤလၢ်လၢ်မ့ၢ်ဂ့ၤ တကြၢးဘၣ်လၢကဘၣ်ထံၣ်ဘၣ်သဂၢၢ်ဒီးတၢ်ဒ်အံၤဘၣ်နီၤ. အဝဲတၢ်ကစီၣ်န့ၣ် ကွဲးဝဲဒၣ်လၢခဲခါအံၤန့ၣ် ကဲဝဲဒၣ်လၢ တၢ်ဂ့ၢ်တၢ်ကျိၤလၢ social media အပူၤအမံၤဒိၣ်မးနီၤ, ခီဖျိလၢပိာ်မုၣ်တဂၤ အသူဝဲအ Facebook န့ၣ် မံၤလၢ C ဝံၤဘျီန့ၣ် Fever နီၤ, C Fever အဝဲ post လီၤဝဲဒၣ်တၢ်ဂ့ၢ်တၢ်ကျိၤလၢအကဲထီၣ်သးလၢပှၤဆါ ice cream အလီၢ်တတီၤနီၤ, တဲဝဲဒၣ်လၢထံၣ်ဝဲဒၣ်နီၤ, ထံၣ်ဝဲဒၣ် ပှၤအိၣ်တဂၤ, ပှၤအိၣ်တဂၤ အခီပညီန့ၣ် ပှၤလၢအလဲၤဆ့ၣ်နီၤအီၣ် ice cream စ့ၢ်ကီးလီၤ. ပှၤပိာ်ခွါတဂၤန့ၣ် အဝဲဒၣ်ဂဲၤဆၢထၢၣ်ဝဲဒၣ်လၢအလီၢ်ဆ့ၣ်နီၤန့ၣ် ဂဲၤဆၢထၢၣ်ဝဲဒၣ်တပျၢ်ဃီဝံၤဘျီန့ၣ် လဲၤဃီၤဝဲဒၣ်လၢပှၤပိာ်ခွါလၢအဂၤတဂၤအိၣ်, တၢ်ပိာ်ခွါတဂၤန့ၣ် အဆူၣ်ဝဲဒၣ်အခိၣ်နီၤ, ဖၢၣ်ဝဲဒၣ်အခိၣ်နီၤ, လဲၤတဲဝဲဒၣ်ပှၤဖၢၣ်ခိၣ်တဂၤန့ၣ် လၢနၤန့ၣ်နကဲပှၤကညီ တဲဝဲဒၣ်, ယိၤသူတၢ်ကတိၤတဲဝဲဒၣ်လၢ ไล่ชายที่โพกผ้าที่ศีรษะว่าเป็นกะเหรี่ยง နီၤ, ဝံၤဘျီန့ၣ် ให้ไล่ออกจากร้าน နီၤ, တဲဝဲဒၣ်လၢနၤန့ၣ်နကဲပှၤကညီအဃိသတးဒီးန့ၣ် ဘၣ်နီၢ်စံၣ်ထီၣ်ကွံာ်နၤလၢဆဲပူၤလီၤ. ပှၤလၢအဆါ ice cream သ့ၣ်တဖၣ်န့ၣ် ဒ့မုၣ်ဒ့ခွါလၢအဆါ ice cream သ့ၣ်တဖၣ် ပှၤမၤတၢ်လၢ ice cream အကျးပူၤန့ၣ် တဲဝဲဒၣ်လဲၤဒီသဒၢဝဲဒၣ်ပှၤလၢအဆူၣ်ခိၣ်တဂၤန့ၣ် ဘၣ်ဆၣ်သနာ်က့ ပှၤလၢအဆၢထၢၣ်ဒူတၢ်တဂၤန့ၣ် တပတုာ်ဘၣ်, တပတုာ်ဘၣ်, ကိးပသူကိးပတီၤလဲၤလူလီၤ. ထံၣ်ထီၣ်ဝဲဒၣ်ပှၤပိာ်ခွါလၢအဆူၣ်ခိၣ်တဂၤန့ၣ် မၤသးဒ်သိးဒီး အဝဲဒၣ်တၢ်လဲၤမၤဒၢၣ်မၤလီၤဘၣ်အီၤ အခီပညီန့ၣ် တသ့ၣ်ခီၣ်သ့ၣ်ညါလိာ်သးဘၣ်, အသူၣ်တမုာ်အသးတမုာ်ဘၣ်ဒ်လဲၣ်တဲတဘၣ်ဘၣ်, အသးတမုာ်နီတစဲးဘၣ်, ဒ်သိးဒီးတၢ်ဆူၣ်ခိၣ်တဂၤန့ၣ် လဲၤတီၢ်သံဘၣ်အပုၢ် လဲၤမၤဘၣ်အဝဲၢ်ကန့ၣ်လီၤ. ကွၢ်ဝဲဒၣ်န့ၣ် ဒုးတၢ်အၢထီၣ်တပျၢ်ဃီလီၤ. ဝံၤဘျီန့ၣ် ပှၤပိာ်မုၣ်လၢအ post လီၤတၢ်တဂၤန့ၣ် တဲဝဲဒၣ်လၢပကဟဲ ဒုးအိၣ်ထီၣ်သကိးတၢ်ထံၣ်ဘၣ်ဃးဒီးတၢ်ဂ့ၢ်တခါအံၤသ့ၣ်, တၢ်ကူတၢ်ကၤမ့ၢ်ဂ့ၤ, တၢ်ဖၢၣ်ခိၣ်မ့ၢ်ဂ့ၤ, တၢ်ကူတၢ်ကၤမ့ၢ်ဂ့ၤ, တၢ်ဖၢၣ်ခိၣ်မ့ၢ်ဂ့ၤ ဝံၤဘျီန့ၣ် ဒူပှၤတဂၤန့ၣ်လၢအကဲပှၤကညီဝံၤ နနီၢ်စံၣ်ထီၣ်ပှၤကညီလၢဆဲပူၤန့ၣ် မ့ၢ်အဘၣ်စ့ၢ်ကီးဧါ. တၢ်ပိာ်မုၣ်တဂၤန့ၣ် ဒုးအိၣ်ထီၣ်ဝဲဒၣ်တၢ်သံကွၢ်ဒ်န့ၣ် ဝံၤဘျီန့ၣ်ဒီး အဝဲဒၣ်ကွဲးအါထီၣ်ဝဲ တဲဝဲဒၣ်တနံၤညါအံၤ သးဟဲအီၣ်မ့ၤလၢတၢ်လီၢ် လၢဆဲတတီၤ သးထံၣ်ပိာ်ခွါအိၣ်တဂၤ အဝဲဒၣ် ဆ့ၣ်နီၤဆူၣ်ဝဲဒၣ်အခိၣ်ဖၢၣ် ဝံၤဘျီန့ၣ် ပှၤပိာ်ခွါလၢအဂၤတဂၤန့ၣ် လဲၤဂဲၤဆၢထၢၣ်ဒီးလဲၤဒူအီၤ တဲအီၤလၢအကဲပှၤကညီ တဲဝဲဒၣ် ဟ့ၣ် နသးဝံၣ်ပၠးကွၢ် အဝဲဒၣ်ယိၤအထံကီၢ်အနီၣ်တယၢ်တၢ်သးဝံၣ်ထံၣ် ဒီးအဝဲတဲဝဲဒၣ်လၢတၢ်လၢပှၤတဂၤမ့ၢ်ဂ့ၤ ဒီးဝံသးစူၤ အဝဲဒၣ်ပှၤလၢအလဲၤဒူတၢ်တဂၤန့ၣ် အတဲကဒီးဝဲဒၣ်လၢနဆ့ၣ်နီၤဖဲတၢ်လီၢ်ဝဲအံၤန့ၣ် တၢ်ဘၣ်ယိၣ်အိၣ်လီၤ. ယိၤတဲဝဲဒၣ်လၢ ไม่ปลอดภัย ไม่ปลอดภัย တၢ်ဘၣ်ယိၣ်အိၣ်လၢနဂီၢ် အဃိသတးဒီးန့ၣ် အဝဲဒၣ်ပှၤလၢအဆူၣ်ခိၣ်တဂၤဃီန့ၣ် အဝဲတဲဆၢကဒါက့ၤဝဲတၢ်ပိာ်ခွါလၢဟဲဒူအီၤတဂၤန့ၣ် တဲဝဲဒၣ်သးဟဲဖဲအံၤ သးတဟဲမၤတၢ်နီတမံၤဘၣ်, အိၣ်ဒၣ်သးလီၤဘှံး ဟးထီၣ်ဟးလီၤလၢ supermarket ပူၤဒီးသးဟဲဆ့ၣ်နီၤအိၣ်ဘှံး ဖဲ ice cream အဆဲပူၤအံၤလီၤ. ဝံၤဘျီန့ၣ် ပှၤကွဲးတၢ်တဂၤန့ၣ် အမံၤလၢစံတဂၤန့ၣ် တဲဝဲဒၣ်ဟ့ အဝဲအံၤန့ၣ် 221 လံ, တၢ်ဂ့ၢ်တၢ်ကျိၤဒ်အံၤန့ၣ် ကြၢးအကဲထီၣ်သးဒံးဧါ. အဃိသတးဒီးန့ၣ်ဒီး အဝဲလဲၤကတိၤဝဲဒၣ်တၢ် ဒီးပှၤဘၣ်မူဘၣ်ဒါလၢဆဲပူၤသ့ၣ်တဖၣ်န့ၣ်လီၤ. ဝံၤဘျီန့ၣ်ဒီး တဲဝဲဒၣ်လၢပှၤလၢအဆါတၢ်သ့ၣ်တဖၣ်န့ၣ် တၢ်ပိာ်မုၣ်လၢအ post လီၤတၢ်တဂၤန့ၣ် တဲဝဲဒၣ် လီၤအဲၣ်လီၤကွံဒိၣ်မး တဲဝဲဒၣ်လၢပှၤလၢအဆူၣ်ခိၣ်လၢအဆ့ၣ်နီၤလၢဆဲပူၤဖဲအံၤတဂၤအံၤန့ၣ် အတၢ်ကမၣ်တအိၣ်ဘၣ်, တမ့ၢ်တၢ်ကမၣ်နီတမံၤဘၣ်. ပှၤဟးထီၣ်ပှၤဟးလီၤ ပှၤဟဲဆ့ၣ်နီၤခီလီလီၤကန့ၣ် အိၣ်ဒီဒူၣ် ခီဖျိလၢလီၢ်ဆ့ၣ်နီၤလီၤဟိ, တမ့ၢ်လၢပှၤလဲၤဆ့ၣ်နီၤအီၣ်တၢ်ပှဲၤထုကလာ်လၢလီၢ်ဆ့ၣ်နီၤတအိၣ်လၢၤဘၣ်ဒီး အဝဲဆ့ၣ်နီၤလၢတမၣ်လီၤတၢ်ဘၣ်ကန့ၣ်ဒီးတမ့ၢ်ဘၣ်, တၢ်လီၢ်လီၤဟိဂီၢ်မုၢ်ဂီၢ်ပၤ အဃိသတးဒီးတဲဝဲဒၣ် ကဆ့ၣ်နီၤဖဲအံၤန့ၣ် တကမၣ်ဘၣ်, ပှၤမၤတၢ်လၢဆဲပူၤတဲဝဲဒၣ်, ဘၣ်ဆၣ်နာ်က့ တဲဝဲ ပှၤလၢအဆၢထၢၣ်ဒူတၢ်တဂၤဒုး တစိာ်နီတလဲၤမးဘၣ်နၤ, တစိာ်နီတလဲၤဘၣ်, တစိာ်နီတလဲၤမးဘၣ်, ဒီးတဲဝဲဒၣ် အပတီၢ်တုၤလၢအဝဲဃ့ဝဲဒၣ် manager လၢအဆါတၢ်လၢ ice cream အဆဲတဖျၢၣ်အံၤန့ၣ် ကဘၣ်ဟဲတဲတၢ်ဒီးအီၤ, ဒီးလၢအကတၢၢ်ဘျီန့ၣ် တၢ်ဂ့ၢ်ဝဲန့ၣ် တကတၢၢ်ညီညီဘၣ်, တကတၢၢ်ညီညီဘၣ်ဝံၤဘျီဒီး လၢခံဘျီန့ၣ်ဒီး အဝဲဒၣ်ပှၤဘၣ်ကိးဝဲဒၣ် security သ့ၣ်တဖၣ်န့ၣ် မၢအဟဲကိးထီၣ်က့ၤဝဲဒၣ်, ခီပညီန့ၣ် တဲဝဲဒၣ် ဟဲကိးထီၣ်က့ၤဝဲပှၤလၢအဆ့ၣ်နီၤအဖၢၣ်ခိၣ်တဂၤန့ၣ်, ခီပညီန့ၣ် ဒ်သိးဒီးတၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ် ကတၢၢ်ကွံာ်ဝဲဒၣ် ကကန့ၣ်န့ၣ်လီၤ. ဘၣ်ဆၣ်နာ်က့ဒီးပှၤကွဲးတၢ်န့ၣ်ဒီး တဲဝဲဒၣ်မ့ၢ် ပှၤကိးထီၣ်က့ၤအီၤဘျီမ့ၢ်လဲၤက့ၤဖဲလဲၣ်တဲတဘၣ်လၢၤဘၣ်, လဲၤက့ၤဖဲလဲၣ်တဲတဘၣ်လၢၤဘၣ်. အဃိသတးဒီးတၢ်မုၣ်တဂၤတဲကဒီးဝဲဒၣ်လၢပတကြၢးစံၣ်ညီၣ်တဲာ် ပတကြၢးစံၣ်ညီၣ်ပှၤကညီ လၢအတၢ်ကူတၢ်ကၤ သ့ၣ်တဖၣ်န့ၣ်ဘၣ်. အသုဝဲန့ၣ် တဲဝဲဒၣ်ပှၤလၢအဆူၣ်ခိၣ်တဂၤန့ၣ် အကမ့ၢ်မနုၤကလုာ်လဲၣ်မ့ၢ်ဂ့ၤ, မ့ၢ်ယိၤမ့ၢ်ဂ့ၤ, မ့ၢ်ပှၤကလုာ်အဂုၤအဂၤသ့ၣ်တဖၣ်မ့ၢ်ဂ့ၤ, တကြၢးဘၣ်လၢ ကဘၣ်လဲၤဆၢထၢၣ်ဒီးဒူက့ၤမဲာ်အီၤဒ်န့ၣ်ဘၣ်. ဒီးတၢ်ပိာ်မုၣ်တဂၤတဲဝဲဒၣ်လၢသးတဲစ့ၢ်ကီးဝဲ ပှၤလၢအဆူၣ်ခိၣ်လၢအဟဲဆ့ၣ်နီၤလၢဆဲပူၤတဂၤန့ၣ် သးတဲအီၤလၢ နအဲၣ်ဒိးအီၣ်မတၤဒုလဲၣ်, မၢလီၤဃီ ယကလီၤန့ၢ်နၤ. ဘၣ်ဆၣ်နာ်က့ဒီးတဲဝဲဒၣ်ပှၤလၢအဟဲပိာ်လိာ်သးခံဒီးစံတဂၤန့ၣ် တၢ်တဲအီၤလၢ ယိၤတဲဝဲဒၣ် ကယ့ယ့နီၤ တဲဝဲဒၣ်တလိၣ် အဝဲဒၣ်သးအ့န့ထီၣ်တၢ်ဘၣ် ကကန့ၣ်မ့ၢ်နီၤ. အဃိသတးဒီးအဝဲန့ၣ်မ့ၢ်ဝဲဒၣ် တၢ်ဂ့ၢ်တၢ်ကျိၤလၢအကဲထီၣ်ဝဲဒၣ်သးဒီးပှၤတဂၤန့ၣ်လီၤ. လၢယိၤကီၢ် တၢ်ဒ်အံၤန့ၣ် နီၢ်ကီၢ်န့ၣ်ဒုး တကြၢးအိၣ်လၢၤဘၣ်. ဒီးပတထံၣ်ဘၣ်ကီကီက့ဘၣ် တၢ်လၢယိၤန့ၣ် တမ့ၢ်လၢပပတြၢၤဘၣ်. အါဒၣ်တၢ်တက့ၢ်န့ၣ် အသုဝဲသ့ၣ်တဖၣ်န့ၣ် တၢ်ဒ်အံၤန့ၣ် ပတထံၣ်ကီကီဘၣ် တအိၣ်လၢၤဘၣ်. အဃိသတးယဆိကမိၣ်လၢဒ်သိးဒီးစံတဂၤအံၤကွဲးလီၤတၢ်တဂၤန့ၣ်လီၤ တဲဝဲဒၣ်လၢ အဝဲအံၤ 221 လံ တၢ်ဂ့ၢ်တၢ်ကျိၤဒ်အံၤန့ၣ် အကဲထီၣ်သးသ့စ့ၢ်ကီးဧါ. တကြၢးဘၣ်လၢအကဲထီၣ်လၢၤဘၣ် ကကန့ၣ်မ့ၢ်နီၤ. ယဲဒၣ်ယအိၣ်လၢဘီကီးလၢညါ ယဟးကၤဆ့ကညီလၢ အဝ့ၢ်ပူၤ ပှၤတမၤယၤတၢ်နီတမံၤဘၣ်. ပှၤတတဲအါယၤဘၣ် မတၤဒုးတထံၣ်ဘၣ်လၢ ပှၤက anti ယၤတအိၣ်နီတဂၤဘၣ်. အဃိသတးဒီးအဝဲအံၤန့ၣ် ကဲဝဲဒၣ် ယိၤမုၣ်တဂၤ C Fever အဝဲဒၣ် post လီၤဝဲဒၣ်လၢ Facebook အပူၤန့ၣ်လီၤ. အဃိသတးဒီးအဝဲအံၤမ့ၢ်ဝဲဒၣ်တၢ်ဂ့ၢ်တၢ်ကျိၤလၢအကဲထီၣ်သးတခါ ပှၤတဂၤန့ၣ် ကကဲပှၤကညီ တကဲပှၤကညီ တဲတဘၣ်ဘၣ်. ယဆိကမိၣ်လၢတကဲပှၤကညီဘၣ်. မ့မ့ၢ်လၢကဲပှၤကညီန့ၣ် ပှၤကညီန့ၣ် အအိၣ်ဆူၣ်ခိၣ်န့ၣ် အအိၣ်က့ၤ အမ့ၢ်ဆူၣ်ခိၣ်န့ၣ် အကဘၣ်ကၤဆ့ကညီမ့ၢ်နီၤ. အအံၤတခါန့ၣ် တမ့ၢ်အဝဲကၤဆ့ကညီဘၣ်. အထဲအဆူၣ်ခိၣ်တမျိုးလီၤ. အဃိသတးဒီးထဲဆူၣ်ခိၣ်တမျိုးန့ၣ် ဘၣ်တၢ်ကွၢ်တလီၤအီၤလၢအကဲပှၤကညီ. အဃိသတးဒီးယိၤလၢအဆၢထၢၣ်ဒူတၢ်တဂၤန့ၣ် ယဆိကမိၣ်သးန့ၣ် ပှၤဝဲန့ၣ် အသူၣ်ဆါသးဆါသူၣ်က့ၣ်သးက့ၣ်ပှၤကညီဖးဒိၣ်ညါ, အပတီၢ်တုၤဒၣ်လဲာ်လၢ ဟ့ၣ် နကဲပှၤကညီဧါ, နသးဝံၣ်ပှၤနီၣ်တယၤတသးဝံၣ်ဒံး, တၢ်ဝဲန့ၣ်မ့ၢ်တၢ်တဲဧါ, မ့ၢ်တၢ်တဲဧါ တၢ်တခါန့ၣ် ဒီးတကွဲးဖျါဝဲဒၣ်အမံၤအသၣ်က့ဘၣ် ဒီးအဂီၤဒီးတဖျါက့ဘၣ်ပှၤတဂၤန့ၣ် အဃိသတးဒီးပှၤဘျၢ ပှၤဘျၢဃာ် ပှၤမၤမီၢ်မၤဃာ်ဝဲဒၣ်အမဲာ်သၣ်နီၤလၢတၢ်ဂီၤပူၤန့ၣ်, နဘၣ်သးတဲအီၤ နဘၣ်သးဒူအီၤနာ်က့နမၤတဘၣ်ဘၣ်နီၤ. အဃိသတးန့ၣ်ဒီး အဝဲဒၣ်တၢ်ဂီၤအံၤန့ၣ် ပကွၢ်န့ၣ် အဝဲဒၣ်ပှၤဆူၣ်ခိၣ်တဂၤန့ၣ် အကးဆ့ကၤသူသူ အဝဲ ဘျးဆ့ဒၣ်ထၢၣ်တဖျၢၣ်, ထၢၣ်တဖျၢၣ်န့ၣ် မ့ၢ်ထၢၣ်ပှၤကညီထၢၣ်မတၤလဲၣ်သ့ၣ်ညါဘၣ်. ဘၣ်ဆၣ်ဒၣ်ဆူၣ်ခိၣ်တခါန့ၣ် လၢပ zoom ထီၣ်ယကွၢ်မးနီၤ, လၢ zoom ထီၣ်ယကွၢ်န့ၣ် အဝဲ အတလီၤဂာ်ဒ်သိးဒီးပှၤကညီ အတၢ်ကံးညာ်ဘၣ်ကါ, လီၤဂာ်လၢပှၤကိးဝဲဒၣ်ဖးကမၣ် ပှၤကူဝဲဒၣ်တစၢန့ၣ်ခီ, ဘၣ်ဆၣ်နာ်က့ဒီးတဲတဘၣ်ဘၣ်, ပတအိၣ်လၢအဝဲဒၣ် တၢ် ပှၤအ့ၣ်လိာ်သးအလီၢ်ဘၣ်, အဃိဒီးတယာ်တဘၣ်ဘၣ်, ဘၣ်ဆၣ်နာ်က့ဒီးန့ၣ်ဒီး အဝဲယိၤမုၣ် C Fever န့ၣ် ဟဲကွဲးလီၤဝဲဒၣ် ဘၣ်ဃးဒီးတၢ်ဂ့ၢ်တၢ်ကျိၤတခါအံၤန့ၣ်လီၤ. အဝဲအဲၣ်ဒိး ဒီးသဒၢဝဲဒၣ်ပှၤလၢအဘၣ်တၢ်ဒုးအီၤတဂၤန့ၣ်လၢ ကကဲကလုာ်ဂၤမနုၤမတၤလဲၣ်မ့ၢ်ဂ့ၤ, ကကဲပှၤကညီမ့ၢ်ဂ့ၤ, ကကဲမတၤလဲၣ်မ့ၢ်ဂ့ၤ, တကြၢးဘၣ်လၢပှၤကဘၣ်ဆၢထၢၣ်ဒုးအီၤကကါအံၤဘၣ်န့ၣ်လီၤ. အဝဲအံၤမ့ၢ်ဝဲဒၣ် တၢ်ကစီၣ်တဂီၤညါအံၤ လၢဒုးသ့ၣ်ညါတမူတကိးသ့ၣ်တဖၣ်န့ၣ်လီၤ. တၢ်ဘျုးလီၤ.